ဂီၤလၢအဂ့ၤကိးဂၤဒဲးလီၤ. ကစၢ်ယွၤအဘျုးအဖှိၣ် အသးတတုာ်ဘၣ်အဃိဒီး ပတတုာ်ဘၣ်လၢတၢ်ဟးဂီၤဘၣ်. ပစံးဘျုးက့ၤကစၢ်ယွၤလီၤ. ယဖိမုၣ်မိၢ် စးထီၣ်လၢတၢ်ဘၣ်အီၤတမုာ်န့ၣ် ဟးထီၣ်ဟးလီၤဝဲဒၣ် လဲၤတုၤလၢဝ့ၢ်တကူၣ် SSC ပှၤဆှၢကဒီးဆူ Victoria တၢ်ဆါဟံၣ် ဟးဝဲတကုတၢ်ပူၤ ဒီးဟဲက့ၤတုၤက့ၤလၢတီအူ ကွၢ်ကဒါက့ၤဒီး 3 လါပှဲၤထီၣ်ဒီး ဝဲဒၣ်ပာ်တ့ၢ်ပှၤလီၤ. ယဲ ယအိၣ်လၢလီၢ်မံပူၤ 3 လါ, ယအိၣ်လၢလီၢ်မံပူၤ 3 လါဘၣ်ဆၣ်သနာ်က့ဒီး ကစၢ်ယွၤတဟံးထီၣ်ဒံးယၤဘၣ်. ကစၢ်ယွၤပာ်မူဒံးယၤ, ဒီးယစံးဘျုးက့ၤကစၢ်ယွၤလီၤ. ဒီးလၢယအိၣ်လၢလီၢ်မံပူၤ 3 လါတီၢ်ပူၤန့ၣ် လံာ်စီဆှံလၢအတီၣ်ထီၣ်လၢယနၢ်ပူၤတၢတဆၢန့ၣ် အဝဲန့ၣ်မ့ၢ်ဝဲဒၣ် ယဂီၢ်ယမူန့ၣ်မ့ၢ်ခရံာ်, ယသံန့ၣ်မ့ၢ်တၢ်ဘျုးလီၤ. ယပာ်လီၤယသးလၢယတဟးဘၣ်. ဒီး ပကဟးနာ်က့န့ၣ် အခဲအံၤန့ၣ် နဟးတဂ့ၤနီတဘီဘၣ်. ပဆိကမိၣ်လၢပမ့ၢ်လဲၤလၢတၢ်ဆါဟံၣ်ဒီး ပကအါကိးကသံၣ်သရၣ်, ဒီးပကန့ၢ်ဘၣ်ဝဲ တၢ်သူၣ်ဂၢၢ်သးကျၢၤ လၢကသံၣ်သရၣ်လၢမၤစၢၤပှၤကသ့, ကူစါပှၤကန့ၢ်, ဘၣ်ဆၣ်ဒီးခဲအံၤကသံၣ်သရၣ်လၢနမ့ၢ်လဲၤန့ၣ် ဒ်သိးနသုတထံၣ်အမဲာ်သၣ်တဂ့ၤန့ၣ် ဘိၣ်ဘံတၢ်ခဲလၢာ်ခဲဆ့, ဘိၣ်ဘံအကစၢ်, ဘိၣ်ဘံအမဲာ်သၣ်, ဘိၣ်ဘံအထးခိၣ်, ဘိၣ်ဘံအနၢ်, ဘိၣ်ဘံတၢ်ခဲလၢာ်ခဲဆ့, ဘျီဒုး နကလဲၤမးန့ၣ်ဒီး တၢ်စ့စ့မ့မၠါနၤလၢကျဲ, တၢ်တဒုးနုာ်နၤလီၤနၤလၢတၢ်ဆါဟံၣ်အကရၢၢ်ပူၤ, တၢ်သ့ၣ်တဖၣ်အံၤန့ၣ် မၤသးဘျီဒုး ဒ်သိးယဖိမုၣ်မိၢ်လီၤ, ဟးဟးဟးနာ်က့ဒီး ဟဲက့ၤသံဒၣ်လၢတီအူလီၤ. သ့ၣ်နာ်က့န့ၣ် ယဒွးလၢ တဟးဘၣ်, တဟးဘၣ်မ့ၢ်ဘၣ်သံဒီး ပသံလၢပဟံၣ်လီၤ. တၢ်လံာ်စီဆှံခံဆၢတဆၢလၢ တီၣ်ထီၣ်လၢယနၢ်ပူၤန့ၣ် မ့ၢ်ဝဲဒၣ် မၤသးဒ်န့ၣ်ဒီး ပှၤလၢအတၢ်အိၣ်အါ တၢ်ကဟ့ၣ်အါထီၣ်, မ့မ့ၢ်ပှၤလၢအတၢ်အိၣ်စှၤန့ၣ် တၢ်ကထုးကွံာ်တၢ်လၢအီၤလီၤ. ဘျီဒုးယဆိကမိၣ်လီၤယသးလီၤ, ယဲဃီဒုးတၢ်စးထီၣ်လၢယဖိသၣ်လံၤလံၤန့ၣ် ယဆူၣ်ဆူၣ်ဆါကဲ, တၢ်လၢအိၣ်ဒီးယၤန့ၣ်မ့ၢ်တၢ်ဆါ, အဃိဒီး တၢ်ဟ့ၣ်အါထီၣ်ယၤတၢ်ဆါ, တၢ်ဆါတခါန့ၣ်ဒီး ဘၣ်စံးဘျုးက့ၤကစၢ်ယွၤလီၤ. ပယီၤတဲဝဲဒၣ် ဖျါနာ, ဖျါခြင်းနာခြင်း, တၢ်ဃီန့ၣ်တမ့ၢ်ဖျါခြင်းဘၣ်. မ့မ့ၢ်ဖျါခြင်းဃီန့ၣ်ဒီး ယကဘၣ်အိၣ်ဒၣ်လီၢ်မံပူၤဒီး ယလုၢ်ထံတသ့ တၢ်မနုၤတသ့, အခဲအံၤဃီန့ၣ် တၢ်ဃီန့ၣ်တမ့ၢ်ဖျါတၢ်ဘၣ်, တၢ်ဃီန့ၣ်မ့ၢ်ဒၣ်နာ်တၢ် နာ်တၢ်ဒီး ယလုၢ်ထံတဘၣ်တၢ်နီတမံၤဘၣ်. ပှၤသးပှၢ်နံၤအိၣ် 76 လုၢ်ဃဲထံ, လုၢ်ဃဲထံလၢကၣ်ပူၤန့ၣ် တၢ်တမၤတံာ်တာ်ယၤတၢ်နီတမံၤဘၣ်. ဒီးတၢ်ဝဲအံၤန့ၣ်မ့ၢ်ဝဲဒၣ်ကစၢ်ယွၤအဘျုးအဖှိၣ်, ဒီးကစၢ်ယွၤအတၢ်ဆိၣ်ဂ့ၤအဃိန့ၣ်ဒီး ယပာ်လီၤယသးလၢ အဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး မုၢ်ခံနံၤ မ့ၢ်သ့မ့ၢ်ဘၣ်ဒီး ယကဟဲဟ့ၣ်တၢ် ဟ့ၣ်တၢ်ကစီၣ်, အဃိဒီးတဂီၤညါအံၤန့ၣ် တၢ်ကစီၣ်လၢ ယအဲၣ်ဒိးဟ့ၣ်န့ၣ်မ့ၢ်ဝဲဒၣ်လၢလံာ်မးသဲအဆၢဒိၣ် 25 အဆၢဖိ 29 ဖဲန့ၣ်, အမ့ၢ်ကၢၤအဂီၢ်န့ၣ် ယတၢ်တီၢ်လၢယနၢ်ပၢၢ်အီၤန့ၣ် တဲဝဲဒၣ် မၤသးဒ်န့ၣ်ဒီး ပှၤလၢအတၢ်အိၣ်အါ တၢ်ကဟ့ၣ်အါထီၣ်, မ့မ့ၢ်ပှၤလၢအတၢ်အိၣ်စှၤန့ၣ် တၢ်ကထုးကွံာ်လၢအီၤ. ဘၣ်ဆၣ်ဒီးပကွၢ်ကဒါက့ၤလံာ်စီဆှံ မးသဲ 25 အဆၢဖိ 29, အဂ့ၢ်ဒ်အံၤ, တၢ်ကဟ့ၣ်တၢ်လၢကယဲၢ်ပှၤလၢအတၢ်အိၣ်ဝဲတဂၤလၢ်လၢ်န့ၣ်, ဒီးအတၢ်ကအါလုၢ်ကွံာ်ဝဲလီၤ. မ့မ့ၢ်ပှၤလၢအတၢ်တအိၣ်ဘၣ်န့ၣ်, တၢ်ကဟံးက့ၤတၢ်လၢအအိၣ်ဒီးအီၤ ဒၣ်လဲာ်လီၤ. ပာ်ဖျါဝဲဒၣ် တၢ်လၢ ပှၤလၢအတၢ်အိၣ်န့ၣ်, ပှၤလၢအစ့အိၣ်န့ၣ်, တၢ်ကဟ့ၣ်အါထီၣ်အီၤ, ပှၤလၢတၢ်ကူၣ်ဘၣ်ကူၣ်သ့အိၣ်န့ၣ်, တၢ်ကဟ့ၣ်အါထီၣ်အီၤ, ပှၤလၢအတၢ်ဆူးတၢ်ဆါအိၣ်န့ၣ်, ပှၤကဟ့ၣ်အါထီၣ်အီၤ, အဃိန့ၣ် ကဂ့ၤလၢပဂီၢ်လၢဖဲလဲၣ်တခါအီၤဒုဒီးန့ၣ် ပတဲတသ့ဘၣ်. ဘၣ်ဆၣ်သနာ်က့ဒီး ခဲလၢာ်ခဲဆ့ခီန့ၣ် န့ၣ်မ့ၢ်ဒၣ်ကစၢ်ယွၤအဘျုးအဖှိၣ် ကစၢ်ယွၤတၢ်ဆိၣ်ဂ့ၤလီၤ. လၢဘါထုကဖၣ်လံာ်စီဆှံတဒ့အံၤန့ၣ်ဒီး ပသ့ၣ်ညါဒီးပနၢ်ပၢၢ်ဝဲဒၣ်လၢ တၢ်လၢ်, ယဲၢ်တၢ်လၢ်, ခံတၢ်လၢ်, ဒီးတတၢ်လၢ်, ဒီးတၢ်လၢတၢ်လၢ်န့ၣ်, တတၢ်လၢ်န့ၣ် ပပၢ်သရၣ်ဒိၣ် Doctor စၢ်မုၢ်ထီၣ်တဲဝဲဒၣ် တတၢ်လၢ်န့ၣ် လီၤလၢဝဲဒၣ်ဒနရံၣ် အဘ့ၣ် 6000, မ့မ့ၢ် သရၣ် Philip ဖိဘါခီန့ၣ် တဲဝဲဒၣ် တၢ်လၢတတၢ်လၢ်န့ၣ် လီၤလၢဝဲဒၣ်ပှၤကညီတဂၤ တနံၤတနံၤ အတၢ်မၤအဘူးလဲ လၢအနံၣ် 20 အတီၢ်ပူၤ, အဃိဒီး ပှၤလၢန့ၢ်ဘၣ်တၢ်တတၢ်လၢ်တဂၤန့ၣ် တမ့ၢ်တီနံၤတၢ်ဆံးဘၣ်, တမ့ၢ်တီနံၤတၢ်ဆံးဘၣ်. ဒနရံၣ်အဘ့ၣ် 6000 န့ၣ် ကလီၤလၢဝဲဒၣ်လၢမုၢ်မဆါတနံၤ ပကိးပယီၤစ့ထဲလဲၣ်မးန့ၣ် ပတဲတဘၣ်. အဃိဒီး တမ့ၢ်တၢ်ဆံးဘၣ်. ဘၣ်ဆၣ်သနာ်က့ဒီး ဖျါလၢအဝဲဒၣ်ထံၣ်ဝဲဒၣ်လၢအမ့ၢ်တၢ်အဆံးဧါ, မ့တမ့ၢ်ဘၣ်ဒီး ဖျါလၢအဝဲဒၣ်ထံၣ်ဝဲဒၣ်လၢ မ့ၢ်အကစၢ်အတၢ် အဲၣ်ဒိးဆံးအါစှၤ တၢ်အဃိဧါ န့ၣ်ဒီး ပသ့ၣ်ညါလၢအဝဲဒၣ် တမၤဝဲဒၣ်ဘၣ် ဒီး ခူၣ်လီၤကွံာ်ဝဲ, ဒီးအဝဲအံၤန့ၣ်မ့ၢ်ဝဲဒၣ်တၢ်ကမၣ်ဖးဒိၣ်တခါ လၢ အဘၣ်ထွဲဒီးပဝဲသ့ၣ်ကိးဂၤဒဲးလီၤ. ဘၣ်မနုၤလဲၣ်န့ၣ်ဒီး ပှၤကိးဂၤဒဲးန့ၣ် အိၣ်ဒီးတၢ်လၢ်စုာ်စုာ်လီၤ. တနီၤနီၤအတၢ်လၢ်ကအိၣ်ယဲၢ်တၢ်လၢ်, တနီၤနီၤကအိၣ်ဝဲဒၣ်ခံတၢ်လၢ်, တနီၤနီၤကအိၣ်ဝဲဒၣ်တတၢ်လၢ်, တနီၤနီၤန့ၣ်ကအိၣ်ဝဲဒၣ် half တၢ်လၢ်, တနီၤနီၤန့ၣ်ကအိၣ်ဝဲဒၣ် one fourth တၢ်လၢ်, တနီၤနီၤန့ၣ်ကအိၣ်ဝဲဒၣ် 1 by 10 တၢ်လၢ်, တၢ်လၢ်အါဂ့ၤ တၢ်လၢ်စှၤဂ့ၤ, မ့ၢ်ဒၣ်တၢ်လၢ်လီၤ. မ့ၢ်ဒၣ်တၢ်လၢကစၢ်ယွၤဟ့ၣ်ပှၤလီၤ. ဒ်အလီၢ်အိၣ်ဝဲဒၣ်အသိးန့ၣ်ဒီး အလီၢ်အိၣ်ဝဲဒၣ်လၢပကဘၣ်မၤအါထီၣ်လီၤ. အလီၢ်အိၣ်ဝဲဒၣ်လၢ ပကဘၣ်မၤအါထီၣ်ဝဲဒၣ်န့ၣ်လီၤ. တၢ်ခံခါတခါန့ၣ် ယွၤဟ့ၣ်ပှၤတၢ်မၤလၢပမၤအီၤသ့လီၤ. ယွၤဟ့ၣ်ပှၤတၢ်မၤလၢပမၤအီၤသ့လီၤ. တၢ်တခါလၢပမၤတသ့ဘၣ်န့ၣ် ကစၢ်ယွၤတဟ့ၣ်ပှၤနီတဘျီ. ကစၢ်ယွၤအဝဲဒၣ်ဟ့ၣ်ပှၤတၢ်လၢပမၤအီၤသ့လီၤ. ဒီး တုၤလၢမုၢ်မဆါတနံၤအံၤန့ၣ် ပမၤမနုၤသ့လဲၣ်. ပမ့ၢ်ကွၢ်ကဒါက့ၤန့ၣ်ဒီး ပှၤတနီၤနီၤန့ၣ် အဝဲသ့ၣ် မၤတ တၢ်သ့ လီၤဆီဒၣ်တၢ် ပမ့ၢ်ကွၢ်က့ၤလၢအဘူးကတၢၢ်န့ၣ် ပှၤဒီပုၢ်ဝဲၢ်ခံဂၤလီၤ. ပှၤဒီပုၢ်ဝဲၢ်ဖိခံဂၤန့ၣ် အတဂၤအံၤန့ၣ် ပာ်လီၤဝဲဒၣ်သး တၢ်ကဘၣ်ဂုာ်ကျဲးစၢးတုၤ တၢ်ကဲထီၣ်ဘၣ်ဝဲဒၣ် millionaire တၢ်ကဘၣ်ကဲထီၣ်ဘၣ်ဝဲဒၣ် ပှၤထံပှၤတီၤဖးဒိၣ် သန်းကြွယ်သူဌေးတဂၤလီၤ. မ့မ့ၢ်အတဂၤဃီန့ၣ် ပာ်လီၤဝဲဒၣ်အသးလၢ တၢ်ဝဲဒုး တၢ်ကမၤယွၤတၢ်လီၤ. တၢ်ဝဲဒုးတၢ်ကမၤယွၤတၢ်လီၤ. ဒီးခံဂၤလၢာ်န့ၣ်ဒီး မၤဝဲသ့ၣ်မၤဝဲဒၣ်လၢအဂ့ၤကတၢၢ်လီၤ. အတဂၤန့ၣ်ဒီး အဒိၣ်တဂၤဃီန့ၣ် ဒ်အဝဲဒၣ်ပာ်လီၤဝဲဒၣ်အသးလၢ ကဘၣ်ကဲထီၣ်ဝဲဒၣ် သန်းကြွယ်သူဌေးအသိးန့ၣ်ဒီး ကဲထီၣ်သပှၢ်ကတၢၢ် သန်းကြွယ်သူဌေးလီၤ. မ့မ့ၢ်အဆံးတဂၤန့ၣ် ပာ်လီၤအသးလၢ ကမၤဝဲဒၣ်ကစၢ်ယွၤအတၢ်မၤလီၤ. ဒီးအဝဲဒၣ်မၤဝဲဒၣ်ကစၢ်ယွၤအတၢ်မၤလီၤ. ပှၤကူၣ်ဘၣ်ကူၣ်သ့, ပှၤတုၤဒိၣ်ကီၤဒိၣ်, ကသံၣ်သရၣ်ဖးဒိၣ်သ့ၣ်တဖၣ် လဲၤကွၢ်ဝဲဒၣ် အဝဲအတၢ်မၤန့ၣ် တဲဒၣ်တၢ်မၤလၢနမၤဝဲအံၤန့ၣ် စံချိန်တမီဘၣ်. ပှၤဆါရၢအအိၣ်တၢ်အလီၢ်န့ၣ် တၢ်ကဆှဲကဆှီဒီးတလၢတပှဲၤဘၣ်. လီၤမံလီၤဒါဒီးတဂ့ၤဘၣ်. တၢ်အီၣ်တၢ်အီဒီးတန့ၢ်တၢ်ဂံၢ်တၢ်ဘါလၢကူကူလၢလၢဘၣ်. အဝဲဒၣ်အတၢ်ကတိၤဆၢတၢ် မ့ၢ်ဝဲဒၣ် တၢ်ပှၤဆါရၢန့ၣ် အဝဲသ့ၣ်တလိၣ်ဝဲဒၣ်လီၤမံလီၤဂဲၤလၢအဂ့ၤဘၣ်. တလိၣ်ဘၣ်စ့ၢ်ကီးဝဲဒၣ်တၢ်အီၣ်တၢ်အီလၢကဟ့ၣ်အီၤတၢ်ဂံၢ်တၢ်ဘါ ကူကူလၢလၢဘၣ်. မ့မ့ၢ် တၢ်လၢအဝဲသ့ၣ်လိၣ်ဝဲဒၣ်အဒိၣ်ကတၢၢ်န့ၣ် မ့ၢ်ဝဲဒၣ်တၢ်အဲၣ်လီၤ. မ့ၢ်ဝဲဒၣ်တၢ်အဲၣ်လီၤ. ဒီးပှၤခံဂၤအံၤန့ၣ် ဒ်အဝဲသ့ၣ်တိၢ်ဝဲဒၣ်အသိး အတဂၤဃီန့ၣ်ဒီးကဲထီၣ်ဝဲဒၣ် သန်းကြွယ်သူဌေး ဒီးဘၣ်တၢ်သ့ၣ်ညါအီၤလၢပဒိၣ်ပပှၢ်စီၤလိၤစီၤပၤ ထံကီၢ်ကိးဘ့ၣ်ဒဲးလီၤ. ဘၣ်ဆၣ်ဒီးအဝဲဒၣ်သံဝံၤအလီၢ်ခံဒီး အသန်းကြွယ်သူဌေးတဖျၢၣ်န့ၣ် ဟါမၢ်လီၤ. မ့မ့ၢ်အဆံးတဂၤလၢစံးဝဲဒၣ်လၢတၢ်ကမၤယွၤအတၢ်န့ၣ် အဝဲဒၣ်ဘၣ်တၢ်သ့ၣ်ညါအီၤတုၤလၢမုၢ်မဆါတနံၤညါအံၤလီၤ. အဝဲန့ၣ်မ့ၢ်ဝဲဒၣ် Mother Teresa လီၤ. အဝဲန့ၣ်မ့ၢ်ဝဲဒၣ် Mother Teresa လီၤ. အဃိဒီး တၢ်မၤလၢပမၤအီၤသ့န့ၣ် ကစၢ်ယွၤဟ့ၣ်ပှၤ လၢပကဘၣ်မၤအီၤလီၤ. ပကမၤအီၤလၢမတၤအဂီၢ်လဲၣ်. အဝဲန့ၣ်အိၣ်လၢပဝဲသ့ၣ်တဂၤဒီးကိးဒံနီၢ်ဂၤဒဲး တၢ်စံၣ်ညီၣ်တဲာ်အစုပူၤစ့ၢ်ကီးန့ၣ်လီၤ. တၢ်သၢခါတခါ, တၢ်မၤလၢပမၤအီၤန့ၣ် တၢ်လၢပမၤန့ၢ် ပမၤန့ၢ်ဝဲဒၣ်တၢ်အစၢ result အဝဲန့ၣ်မ့ၢ်ဒၣ်တၢ်ဒ်သိးသိးလီၤ. အဝဲန့ၣ်မ့ၢ်ဒၣ်တၢ်ဒ်သိးသိးလီၤ. ပှၤန့ၢ်ဘၣ်တၢ် 5 တၢ်လၢ်ဒီး ပှၤန့ၢ်ဘၣ်တၢ် 2 တၢ်လၢ် အတၢ်မၤအစၢ ဟဲနုာ်ဆူနကစၢ်အတၢ်သးခုအပူၤတက့ၢ်. မ့ၢ်ဒၣ်တၢ်ဒ်သိးသိးလီၤ. ထဲ 2 တၢ်လၢ်ဘၣ်ဆၣ်နာ်က့ဒီး ဆူကစၢ်အတၢ်သးခုအပူၤလီၤ. 5 တၢ်လၢ်နာ်က့ဒီး ဆူကစၢ်အတၢ်သးခုအပူၤလီၤ. အဝဲန့ၣ်မ့ၢ်ဝဲဒၣ်တၢ်လၢအလီၤဆီဒီးလီၤလးဒိၣ်မး လၢအဘၣ်ထွဲဒီးဟီၣ်ခိၣ်စ့ၢ်ကီးန့ၣ်လီၤ. ပှၤကွဲးတၢ်တဂၤဝဲဒၣ် ကွဲးတၢ်တဲဝဲဒၣ် တၢ်လၢပဒိၣ်တဖုအံၤန့ၣ် အတဲဝဲဒၣ် သးကတိၤန့ၢ်ဝဲဒၣ် ဂိၢ်ဒၣ်ရၢအလါလဲ, နတိၤလီၤ 3000, ဒီး နှုန်းထားလၢမ့ၢ်တၢ် 3000 အံၤန့ၣ် နမ့ၢ်ဒွးက့ၤဝဲဒၣ်ဒ်သိး ဗိုလ်ချုပ်မှူးကြီးမင်းအောင်လှိုင် အလကၤန့ၣ် အတၢ်တိၤဝဲဒၣ် 18,000 လီၤ. တလါတလါန့ၣ် အတၢ်အါထီၣ်ဝဲဒၣ် 18,000 လီၤ. မ့မ့ၢ်ပဝဲသ့ၣ်ပှၤလၢအမၤန့ၢ်ဒၣ်တမၢဖိ 1000 ဖိန့ၣ် ပတၢ်အါထီၣ်ဒၣ် 3000 ဒီး မ့ၢ်ဒၣ်တၢ်ဒ်လၢ်လၢ်လီၤ. တကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်ဖးတုၤ လၢပှၤဂၤအဂီၢ်ဘၣ်. မ့မ့ၢ်တၢ်လၢကစၢ်ယွၤဟ့ၣ်ဝဲဒၣ်တၢ်အစၢတခီန့ၣ် အဝဲန့ၣ် မ့ၢ်ဒၣ်တၢ်လၢ ဒ်သိးသိၣ်လိာ်သးလီၤ. တၢ်န့ၢ်ဘၣ်အါ တၢ်န့ၢ်ဘၣ်စှၤတအိၣ်ဘၣ်. တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်တၢ်တမံၤဃီတၢ်တပူၤဃီ, အဃိဒီး အလီၢ်အိၣ်လၢပစံးဘျုးက့ၤကစၢ်ယွၤလီၤ. ပကထံၣ်စ့ၢ်ကီးဝဲဒၣ်လၢ ပှၤတဂၤ လၢအအိၣ်ဝဲဒၣ်လၢကီၢ်တဖျၢၣ်အပူၤ, အဝဲန့ၣ်တမ့ၢ်ပှၤနီတဂၤဘၣ်. အဝဲန့ၣ်မ့ၢ်ဝဲဒၣ် Napoleon, France အသုးခိၣ်စီၤပၤဖးဒိၣ် Napoleon Bonaparte, အဝဲဒၣ် လၢခံတၢ်ဖီၣ်အီၤ ဒီးတၢ်ပာ်အီၤလၢကီၢ်တဖျၢၣ်အလိၤ, လၢဘၣ်အံၤခီပၤန့ၣ် ပှၤလၢအအဲၣ်ဘၣ်အီၤန့ၣ် ခးမံၤဖးဒိၣ်လၢအအဲၣ်ဘၣ်အီၤန့ၣ် ကၠိစါဆှၢန့ၢ်အတၢ်ဖိတၢ်လံၤ, တၢ်ဖိတၢ်လံၤရဲန့ၣ် အဝဲဒၣ်သူဝဲ, တုၤအဝဲဒၣ်သံဝံၤအလီၢ်ခံဒီး ပှၤလဲၤဃိထံကဒါက့ၤဝဲ, ပှၤလဲၤဃိထံကဒါက့ၤဝဲဒီး အကျါန့ၣ်ဒီး ပှၤထံၣ်န့ၢ်ဝဲဒၣ် တၢ်မနုၤခါလဲၣ်န့ၣ် ပှၤထံၣ်န့ၢ်ဝဲဒၣ် chest ပကိးလၢ စက်ဘီး အခီၣ်ဖိတဘ့ၣ်, စက်ဘီးအခီၣ်ဖိတဘ့ၣ် အဝဲန့ၣ် အဲၣ်ထိဝဲဒၣ် အဲၣ်လိာ်ကွဲဝဲဒၣ် စက်ဘီးအဃိန့ၣ်ဒီး ပှၤမၤန့ၢ်အီၤ စက်ဘီးအခီၣ်ဖိတဘ့ၣ် လၢလၢၢ်လါ ကျောက်စိမ်း အပှ့ၤဒုးဖးဒိၣ်လီၤ. တၢ်ထံၣ်န့ၢ်က့ၤဝဲဒၣ် စက်ဘီးအခီၣ်ဖိတဘ့ၣ်န့ၣ် ပှၤတပာ်သူၣ်ပာ်သးဘၣ်. လၢခံက့ၤန့ၣ်ဒီး ပှၤကူၣ်ဘၣ်ကူၣ်သ့ရဲန့ၣ် ဆိကမိၣ်ထီၣ်ဝဲဒၣ် တၢ်အိၣ်အိၣ်တၢ်အိၣ်ကီလီၤ ပှၤဘၣ်ဆှၢန့ၢ်ဝဲဒၣ် Napoleon လၢစက်ဘီးအခီၣ်ဖိတဘ့ၣ်န့ၣ် တမ့ၢ်ဒံးဘၣ်, တၢ်ခူသူၣ်ကဘၣ်အိၣ်ဝဲ, တၢ်ခူသူၣ်န့ၣ်ကဘၣ်အိၣ်ဝဲ, တဘျီဃီန့ၣ် အဝဲသ့ၣ်ဘ့ၣ်လီၤဝဲဒၣ်, မၤဝဲဒၣ်ဝဲအူဖိရဲဒီးဘ့ၣ်လီၤဝဲဒၣ်စ့ၢ်ကီး chest ခံဘ့ၣ်အပူၤန့ၣ် လံာ်ဖိအိၣ်ဝဲဒၣ်တဘျံး, လံာ်ဖိတဘျံးန့ၣ်မ့ၢ်ဝဲဒၣ် Napoleon လွတ်မြောက်ရေးအတွက် စီမံကိန်း ပှၤကွဲန့ၢ်အီၤ လၢကထူၣ်ဖျဲးထီၣ်ဝဲဒၣ်အဂီၢ်န့ၣ် တၢ်ဟ့ၣ်ကူၣ်တဖၣ်န့ၣ် တဘီဘၣ်တဘီ တဘီဘၣ်တဘီန့ၣ် အိၣ်ဝဲလၢ chest ဘ့ၣ်အပူၤ, လၢညါန့ၣ်န့ၣ် တၢ်ကတိၤလီၤဆီန့ၣ် အိၣ်ဝဲဒၣ်တဘီ, တၢ်ကတိၤလီၤဆီအတဘီန့ၣ် တဲဝဲဒၣ်ဒ်လဲၣ်န့ၣ်ဒီး ကဘီတဘ့ၣ်မ့ၢ်တဟဲဆူနအိၣ်န့ၣ် ပိာ်ထံ, ဒီးလဲၤဆူအအိၣ်တက့ၢ်. ဘၣ်မနုၤလဲၣ်န့ၣ် တၢ်လၢနပိာ်လံအန့ၣ်ဒီး ပှၤဘၣ်တၢ်ဖီၣ်ဃာ်အီၤဒီး ဘၣ်တၢ်ဆှၢအီၤလၢကၠိန့ၣ် ဒီး ထောက်လှမ်းရေး ကဘီဒုးသုး, ထောက်လှမ်းရေး ကဘီယူၤဒုးသုး ကွၢ်စိဝဲဒၣ်တၢ်လၢမုၢ်နၤနၤလၢမုၢ်ဆါဆါ, အဃိဒီးတဘျီတဘျီန့ၣ်ဒီး ဒ်သိးအဝဲဒၣ်ကထူၣ်ဖျဲးထီၣ်အဂီၢ်န့ၣ် ကဘီန့ၣ် ကဘၣ်သုးဘူးအသးတုၤလၢကီၢ်တဖျၢၣ်အခီၣ်ထံးန့ၣ် သုးဘူးအသးတသ့ အဃိဒီးတၢ်ဟ့ၣ်ကူၣ်အကျါတဘီန့ၣ် မ့ၢ်ဝဲဒၣ် ကဘီတဘ့ၣ်အံၤမ့ၢ်တဟဲတုၤဆူနအိၣ်ဘၣ်န့ၣ် ပိာ်ထံဒီးလဲၤဆူကဘီန့ၣ်အအိၣ်တက့ၢ်. ဘၣ်ဆၣ်နာ်က့ဒီး နပိာ်လံ တပာ်သူၣ်ပာ်သးဘၣ်. လၢအ chance တဘ့ၣ်အပူၤ အဝဲဒၣ်ကထူၣ်ဖျဲးထီၣ်ဝဲဒၣ်အဂီၢ် စီမံကိန်း လၢပှၤမၤန့ၢ်အီၤန့ၣ် ကဲထီၣ်ဝဲဒၣ်တၢ်ကလီကလီလီၤ. ကဲထီၣ်ဝဲဒၣ်တၢ်ကလီကလီန့ၣ်လီၤ. အဃိန့ၣ်ဒီး ပဝဲသ့ၣ်စ့ၢ်ကီးန့ၣ်ဒီး ဒ်တၢ်သ့တၢ်လၢ်အိၣ်ဒီးပှၤအသိး ပနၢ်ပၢၢ် ဒီးပသ့ၣ်ညါစ့ၢ်ကီး လၢကစၢ်ယွၤဃီဒုး အဝဲဒၣ်ကကျဲၤတၢ်လၢပဂီၢ်လီၤ. အလီၢ်အိၣ်ဝဲဒၣ်လၢ ပကဘၣ်ပာ်သူၣ်ပာ်သးလီၤ. အလီၢ်အိၣ်ဝဲဒၣ်လၢပကဘၣ်ပာ်သူၣ်ပာ်သးလီၤ. အလီၢ်အိၣ်ဝဲဒၣ်လၢ ကဘီမ့ၢ်တဟဲတုၤဆူပအိၣ်န့ၣ်ဒီး ပကဘၣ်လဲၤဝဲဒၣ်ဆူကဘီအအိၣ်, အဝဲန့ၣ်မ့ၢ်တၢ်လၢ ကြၢးဝဲဒိၣ်မး လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်ဆူမဲာ်ညါတဘီ လၢလံာ်စီဆှံတဒ့ညါအံၤအပူၤန့ၣ် အဝဲဒၣ်အတၢ်ပာ်ဖျါန့ၣ်မ့ၢ်ဝဲဒၣ် ပဘၣ်မၤအါထီၣ် ကစၢ်ယွၤ တၢ်လၢ်လၢကစၢ်ယွၤဟ့ၣ်ပှၤ, အဃိန့ၣ်ဒီး ပဝဲသ့ၣ်တခီန့ၣ်ဒီး ပစံၣ်ညီၣ်တဲာ်တၢ်ဒုးဘၣ်လံ, ပစံၣ်ညီၣ်တဲာ်တၢ်န့ၣ်တကမၣ်ဘၣ်. မ့မ့ၢ်ယဲဒၣ်အံၤ ယကမၤယွၤတၢ်လီၤ. ယွၤဒီးယပှၤဟံၣ်ဖိန့ၣ် ပကမၤယွၤတၢ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကတိၤလၢအဘၣ်ဝဲဒၣ် ဒီးပမၤလံ. ဘၣ်ဆၣ်သနာ်က့ဒီး မုၢ်မဆါတနံၤညါအံၤ ပှၤလၢအဃုထံဝဲဒၣ်ထူဂ့ၢ်ယွၤကျိာ်သ့ၣ်တဖၣ်န့ၣ် စံးစ့ၢ်ကီးဝဲဒၣ်လၢပမၤတၢ်သးခုကစီၣ်အလီၢ်တအိၣ်ဘၣ်. ကစၢ်ယ့ၣ်ၡူးခရံာ်မၤပာ်န့ၢ်ပှၤဝံၤလံ. ကစၢ်ယ့ၣ်ၡူးခရံာ်မၤပာ် မ့ၢ်ဝံၤလံသပှၢ်ကတၢၢ်သၢဖျၢၣ် လဲၤလၢဟီၣ်ခိၣ်ဒီဘ့ၣ်ညါ စံၣ်တဲၤတဲလီၤတၢ်သးခုကစီၣ်, ဒုးကဲထီၣ်ပှၤကလုာ်တဖၣ်လၢယပျဲၢ်ယဘီၣ်, ဘၣ်မနုၤအဃိကစၢ်ယ့ၣ်ၡူးခရံာ်ကဘၣ်တဲဝဲလဲၣ်. အလီၢ်အိၣ်ဝဲဒၣ်လၢ ပကဘၣ်မ့ၢ် ပကဘၣ်မၤ တၢ်သးခုကစီၣ်အတၢ်မၤလီၤ. ဒ်ပစံးလၢအဖီခိၣ်အသိး, ပမၤဒ်ပမၤသ့အသိးလီၤ. တၢ်လၢတၢ်ပှဲၤဒုဒီးအိၣ်လၢကစၢ်ယွၤအစုပူၤ, ဒီးကစၢ်ယွၤကမၤလၢမၤပှဲၤန့ၢ်က့ၤပှၤစ့ၢ်ကီးန့ၣ်လီၤ. ယဖးဘၣ်တၢ်အိၣ်ဖှိၣ်သရၣ်တဂၤ, အဝဲမ့ၢ်ဒၣ်ပှၤယိယိဖိလီၤ. ဟီတရၣ်တသ့, ဟီတရၣ်တသ့, အဝဲဒၣ်ကိးနွံဒဲးန့ၣ် အဝဲဒၣ် ဟ့ၣ်တၢ်ကစီၣ်န့ၣ်မ့ၢ်ဒၣ် ဖးထီၣ်လံာ်စီဆှံတဒ့ တဲအခီပညီ, ဖးထီၣ်လံာ်စီဆှံအသီတဒ့ တဲအခီပညီ, အဝဲဒၣ်တၢ်စံၣ်တဲၤတဲလီၤန့ၣ်မ့ၢ်ဒၣ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤလီၤ. အတၢ်အိၣ်ဖှိၣ်ဒိၣ်ထီၣ်ထီထီၣ်ဝဲဒၣ်လီၤ. အတၢ်အိၣ်ဖှိၣ်ဒိၣ်ထီၣ်ထီထီၣ်ဝဲဒၣ်လီၤ. ဒီးယသ့ၣ်နီၣ်ထီၣ်က့ၤပတၢ်အိၣ်ဖှိၣ်သရၣ်လီၤ. ပတၢ်အိၣ်ဖှိၣ်သရၣ်တဘျီန့ၣ် အဝဲဒၣ်တဲဝဲဒၣ်, သးမိၢ်တဲသး, အဝဲန့ၣ်မ့ၢ်နဆိကမိၣ်လၢနမၤဧါ. တမ့ၢ်နမၤဘၣ်. ကစၢ်ယွၤမၤဒီးနပာ်ထွဲအခံလီၤ. အဃိဒီးပမၤတၢ်သးခုကစီၣ်န့ၣ် မ့ၢ်ဝဲဒၣ် တၢ်ယိယိဖိ လၢကစၢ်ယွၤမၢပမၤ, အဃိဒီးဒ်ပတၢ်လၤအိၣ်ဝဲဒၣ်အသိးန့ၣ်ဒီး ပကဘၣ်ဂုာ်ကျဲးစၢးဒီးမၤဝဲဒၣ် ဒ်တၢ်လၤအိၣ်ဒီးပှၤအသိးလီၤ. ပမၤတသ့ထီၣ်ဘး အဃိန့ၣ်ဒီး ပသးအုးအလီၢ်တအိၣ်ဘၣ်. တၢ်သ့တၢ်လၢာ်န့ၣ် အိၣ်ဒီးကစၢ်ယွၤန့ၣ်လီၤ. Lord Haddon အဝဲန့ၣ်မ့ၢ်ဝဲဒၣ်ကစၢၢ်တဖျၢၣ်လၢအထီ အိၣ်ဝဲဒၣ်အပ့ၤ 29,055 ပ့ၤ, ဒီးပှၤအဲၣ်ဒိးထီၣ်ဒီး ပှၤကထီၣ်အဂီၢ်ခီန့ၣ် တၢ်လၢာ်ဘူၣ်လၢာ်စ့ၤခီန့ၣ် ကမ့ၢ်ဝဲဒၣ် dollar 200,000, ဒီးပှၤလၢအထီၣ်ရၢန့ၣ် ထီၣ်ဝဲလီၤ. ဒီးထီၣ်ဝဲဒီးတနီၤနီၤန့ၣ် သံဒီးလၢကျဲလီၤ. အဃိဒီးနလဲၤထီၣ်ကတုၤဝဲဒၣ်လၢကစၢၢ်တဖျၢၣ်အံၤအဒီခိၣ်န့ၣ် တၢ်စံးဝဲဒၣ်လၢနကဘၣ်ယီၢ်ဝဲဒၣ် ပှၤခိၣ်ဃံအစှၤကတၢၢ်အဖျၢၣ် 200 လီၤ. လၢခံက့ၤန့ၣ်ဒီး ပှၤကညီတဂၤန့ၣ်ထီၣ်ဝဲဒၣ် ကစၢၢ်တဖျၢၣ်အံၤ, ထီၣ်ထီၣ်ထီၣ်ဒီး တၢ်လၢနထီၣ်ကစၢၢ်ဝဲဒၣ်တၢ်တမ့ၢ် နထီၣ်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 လိၤလိၤတၢ်ရၢ်တ နဘၣ်ထီၣ် နထီၣ်ဖဲတအောင်မြင် နဘၣ်က့ၤလီၤကရၢက့ၤ, ဒီးနမၤမၤဆူကျဲအဂၤတဝီထီၣ်, မ့ၢ်တအောင်မြင် နဘၣ်ဆါလီၤစခါဖဲန့ၣ် က့ၤလီၤကဒါက့ၤ ဘၣ်ဝဲဒၣ် အဂံၢ်အဘါဒီးလၢာ်, တၢ်အီၣ်တၢ်အီဒီးလၢာ်, အစှၤအဒိၣ်ကတၢၢ်န့ၣ် oxygen ဒီးအဝဲဒၣ်အတၢ်လၢာ်, သ့ၣ်ညါလံ, ဘျီဒုး တၢ်အိၣ်မူတသ့လၢၤဘၣ်. ဘျီဝဲဘ့ၣ်လီၤကွံာ်ဝဲဒၣ်စ့ၢ်ကီးခဲလၢာ်ခဲဆ့, ပာ်လီၤအသးလၢတၢ်သံအပူၤလီၤ. ဖဲန့ၣ်အခါန့ၣ် ပှၤပာ်လီၤအသးလၢကထီၣ်ကစၢၢ်အံၤတဖု, ပှၤထီၣ်ကစၢၢ်တဖုလဲၤထီၣ်ဝဲဒၣ်ကစၢၢ်, လဲၤထီၣ်ဝဲဒၣ်ကစၢၢ်ဝဲအံၤဒီး ထံၣ်န့ၢ်ဝဲဒၣ်ပှၤတဂၤအံၤလီၤ. ဒီးယကဲ ပကတဲလၢတၢ်ခူၣ်တုာ်ဒၣ်လဲာ်န့ၣ် အဝဲဒၣ် အတၢ်န့ၣ်မၤသးဒ်သိးယကဲလံ တီတီကံ ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး ပှၤတဖုအံၤန့ၣ်ဒီး ဂုာ်ကျဲးစၢးမၤကလၢၤထီၣ်ဝဲဒၣ်, ဒုးသါက့ၤဝဲဒၣ်လၢအဝဲဒၣ်လၢ oxygen, ဒီးဒုးကူဒုးကၤက့ၤဝဲ, ဒီးဂုာ်ကျဲးစၢးမၤကလၢၤက့ၤဝဲအဃိဒီး လၢခံန့ၣ် ပှၤဝဲအံၤန့ၣ် ကလၢၤထီၣ်ကဒါက့ၤ, ဒီး အိၣ်မူဘၣ်က့ၤဝဲဒၣ်လီၤ. ဆူလီၢ်ခံ ဆူလီၢ်ခံ ပှၤထီၣ်ကစၢၢ်ပှၤသံတအိၣ်လၢၤဘၣ်. ကစၢၢ်ထီထဲလဲၣ်ထီ, ကစၢၢ်ကီထဲလဲၣ်ကီ, ပှၤသံတအိၣ်လၢၤဘၣ်. ဘၣ်မနုၤအဃိလဲၣ်. ဟီၣ်ခိၣ်ဒီဘ့ၣ်န့ၣ် ထံကီၢ်ကိးဘ့ၣ်ဒဲးန့ၣ် အဝဲသ့ၣ်ဒုးအိၣ်ထီၣ်ဝဲဒၣ် တောင်တက်အဖွဲ့ချုပ်, ဒုးအိၣ်ထီၣ်ဝဲဒၣ် တောင်တက်အဖွဲ့ချုပ်အဃိဒီး ကစၢၢ်တဖျၢၣ်အံၤန့ၣ် မ့ၢ်အိၣ်ဘၣ်ဖုးလၢကီၢ်ပယီၤပူၤန့ၣ် အဝဲသ့ၣ်ကထီၣ်လီၤန့ၣ် အစှၤကတၢၢ် ကၠီကၠီဝဲဒၣ် ဒုးသ့ၣ်ညါဝဲဒၣ်ကီၢ်ပယီၤလီၤ. ကစၢၢ်တဖျၢၣ်အံၤ မ့ၢ်အိၣ်လၢကီၢ်လၤသူကီၢ်န့ၣ်ဒီး မ့ၢ်အဲၣ်ဒိးထီၣ်ဝဲန့ၣ် အစှၤကတၢၢ် ကၠီကၠီဝဲဒၣ်ကီၢ်လၤသူကီၢ်လီၤ. လၢတၢ်မၤသကိးတၢ်ဒ်န့ၣ်အဃိန့ၣ်ဒီး ကစၢၢ်ထီထဲလဲၣ်ထီ, ပှၤထီၣ် န့ၢ်ဝဲ တၢ်သံတၢ်ပှၢ် တၢ်လီၤမုၢ်လီၤမၢ် ဟးမုၢ်ဟါမၢ်ကွံာ်ဝဲဒၣ် လၢတၢ်ဖံးသကိးမၤသကိးတၢ်အဃိစ့ၢ်ကီးန့ၣ်လီၤ. ပှၤအိၣ်ဝဲဒၣ်တဖု အဝဲသ့ၣ်ခီန့ၣ်ဒီး မ့ၢ်ဝဲဒၣ်ပှၤဃ့ၢ်ပြၢတၢ်, ပှၤဃ့ၢ်သတြီၤတၢ်, ထံကီၢ်ကိးဘ့ၣ်ဒဲးအပှၤဃ့ၢ်သတြီၤတၢ်စဲးနီၣ်, ပာ်ဖှိၣ်ထီၣ်အသးဒီးကဃ့ၢ်သတြီၤတၢ်လီၤ. နၤလၢနထံနကီၢ်အဂီၢ် နသးလီ နကန့ၢ်ဘၣ် champion လီၤ. ယၤလၢယထံယကီၢ်အဂီၢ် ယသးလီ ယကန့ၢ်ဘၣ် champion လီၤ. တုၤမ့ၢ်တၢ်ဆၢကတီၢ်ဘၣ်န့ၣ်ဒီး အဝဲသ့ၣ်အိၣ်ကတဲာ်ကတီၤသးလၢလၢပှဲၤပှဲၤ လၢကဃ့ၢ်သတြီၤတၢ်လီၤ. ဘၣ်ဆၣ်နာ်က့ဒီး တုၤမ့ၢ်အဝဲသ့ၣ်ဃ့ၢ်သတြီၤတၢ်န့ၣ်ဒီး တၢ်ဃ့ၢ်ထီၣ်စးထီၣ်ဃ့ၢ်လီၤဖးဖီဖဲန့ၣ်ဒီး တဂၤန့ၣ်လီၤဃံၤဝဲဒၣ်လီၤ. ပှၤလၢဃ့ၢ်တၢ်လၢအဂၤရၢန့ၣ် တဃ့ၢ်က့ၤဆူညါလၢၤဘၣ်. မ့မ့ၢ်ဃၣ်ကဒါက့ၤသး, ဃၣ်ကဒါက့ၤသးဒီး ဟဲက့ၤဝံၤထီၣ်က့ၤဝဲဒၣ်ပှၤတဂၤန့ၣ် တၢ်ဃ့ၢ်ခီန့ၣ် မ့ၢ်ပှၤသ့ၣ်ပှၢ်လၢဃ့ၢ်တၢ်ချ့အဃိဒီး လီၤခူ လီၤပှီၢ်နာ်က့ဘၣ်ဒိဆးလီၤ. အဃိန့ၣ်ဒီး ပှၤလၢအဃ့ၢ်တၢ်ကိးဂၤဒဲးန့ၣ် တကွၢ်က့ၤဖီတၢၣ်လၢၤဘၣ်. မ့မ့ၢ်အဖီတၢၣ်န့ၣ်အိၣ်လၢအလီၢ်ခံ, အဝဲန့ၣ်ပှၤလၢလီၤဃံၤဝဲဒၣ်တဂၤလီၤ. အဝဲသ့ၣ်ကိးဂၤဒဲး ဟဲက့ၤဝံၤထီၣ်က့ၤဝဲဒၣ် ပှၤလီၤဃံၤတဂၤန့ၣ်, ဒီးစိာ်ထီၣ်ဝဲ, ဒီးဆှၢဝဲဒၣ်ဆူတၢ်သးဒၢ မၤစၢၤဝဲန့ၣ်လီၤ. အဃိဒီးတၢ်ဃ့ၢ်တဘျီအံၤန့ၣ် ပှၤမၤနၢၤတၢ်တအိၣ်ဘၣ်, champion တအိၣ်ဘၣ်. တၢ်မနုၤအိၣ်လဲၣ်. တၢ်လၢအဝဲသ့ၣ်မၤနၢၤဝဲန့ၣ် မ့ၢ်ဝဲဒၣ် best loser. တၢ်လၢအဝဲသ့ၣ်မၤနၢၤဝဲန့ၣ် မ့ၢ်ဝဲဒၣ် best loser. ပှၤကိးဂၤဒဲးန့ၢ်ဘၣ် best loser လီၤ. အဃိဒီး မုၢ်မဆါတနံၤညါအံၤ ကစၢ်ယွၤအီၤဒုဒီး အဝဲဒၣ် ဟ့ၣ်ပှၤတၢ်လၢဒ်အကြၢးဒီးပှၤအသိး လၢပကဘၣ်မၤတၢ်လီၤ. အလီၢ်ဝဲဒၣ်လၢပကဘၣ်နာ်န့ၢ်ကစၢ်ယွၤ မၤအတၢ် ဒ်တၢ်သ့အိၣ်ဒီးပှၤအသိး လၢပသးဒီဖျၢၣ်လီၤ. ပမ့ၢ်တနာ်န့ၢ်ကစၢ်ယွၤလၢပသးဒီဖျၢၣ်ဒီး မၤအတၢ်ဘၣ်န့ၣ်ဒီး အဝဲန့ၣ်မ့ၢ်ဝဲဒၣ် unbelieving means waste the time. တၢ်တနာ်န့ၢ်ကစၢ်ယွၤန့ၣ် အခီပညီန့ၣ် တၢ်မၤလၢာ်ဂီၢ်ကလီတၢ်ဆၢကတီၢ်လီၤ. Unbelieving means waste the life. တၢ်တနာ်န့ၢ်ကစၢ်ယွၤန့ၣ် အခီပညီန့ၣ်မ့ၢ်ဝဲဒၣ် တၢ်မၤလၢာ်ဂီၢ်ကွံာ်ပတၢ်အိၣ်မူလၢတၢ်ကလီကလီအပူၤလီၤ. Unbelieving means waste the opportunity. တၢ်တနာ်န့ၢ်ကစၢ်ယွၤန့ၣ် မ့ၢ်စ့ၢ်ကီးဝဲဒၣ် တၢ်မၤလၢာ်ဂီၢ်ကွံာ်ပတၢ်ခွဲးတၢ်ယာ်လၢတၢ်ကလီကလီအပူၤလီၤ. အၢန့ၢ်အဝဲန့ၣ်န့ၣ် မ့ၢ်ဝဲဒၣ်မနုၤလဲၣ်န့ၣ်ဒီး Unbelieving means, unbelieving makes God the liar. တၢ်တနာ်န့ၢ်ကစၢ်ယွၤန့ၣ် မ့ၢ်စ့ၢ်ကီးတၢ်ဒုးကဲထီၣ်ကစၢ်ယွၤလၢပှၤလၢအလီတၢ်လီၤ. မ့ၢ်စ့ၢ်ကီးပှၤလၢဒုးကဲထီၣ်ကစၢ်ယွၤလၢပှၤလၢအလီတၢ်လီၤ. လၢခံကတၢၢ်န့ၣ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤန့ၣ် တဒုးလဲၤနုာ်ပှၤဆူတၢ်လ့ပစီအပူၤနီတဘျီဘၣ်လီၤ. တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤန့ၣ် တဒုးလဲၤနုာ်ပှၤဆူတၢ်လ့ပစီအပူၤနီတဂၤဘၣ်န့ၣ်လီၤ. ကစၢ်ယွၤတၢ်မၤလၢကစၢ်ယွၤဟ့ၣ်ပှၤ ဒ်ကစၢ်ယွၤထံၣ်ဝဲကြၢးဒီးပှၤအသိး လၢပမၤအီၤန့ၣ်ဒီး မုၢ်တဂီၤညါအံၤ ပမၤအဃိဒီးန့ၣ် ကဲထီၣ်ဝဲဒၣ်တၢ်ဘျုးတၢ်ဖှိၣ် အမဲာ်ညါန့ၣ်ဒီး မ့ၢ်စ့ၢ်ကီးဝဲဒၣ် တၢ်မၤနၢၤကွံာ်ဝဲဒၣ် တၢ်လ့ပစီစ့ၢ်ကီးန့ၣ်လီၤ. တၢ်ဘျုးလီၤ.